ညၣ်ဝီဂ့ၤမးဒီး, မ့ၢ်ဒၣ်ဖးဒိၣ်ညၣ်ဝီဂ့ၤမး. အိၣ်မ့ၢ်က့မ့ၢ်လၢဖျါဆံဂ့ၤမးဒီး, လၢအံၤ စီၤစုစ့လၢတဟဲထီၣ်ဘၣ်, မဟါန့ၣ် ညၣ်လိာ်ဘ့ၣ်တလၢဘၣ်န့ၣ် ကလဲၤလီၤဟံးန့ၢ် ကီန့ၣ် ခံဘိ, တဘိန့ၣ် ခံမၢဒီးယဲၢ်ပီၢ် ခံဘိန့ၣ်တကျးယဲၢ်မၢ, လၢသမါမၤဝဲဒၣ်လၢအဂ့ၤကတၢၢ်လီၤ အံၤလံဒီး, လၢသမါတအဲၣ်ဒိးလီၤလၢအမံၤဟးဂီၤဘၣ်. တၢ်မ့ၢ်သ့ၣ်ဘၣ်ဒုးတလၢဘၣ်မး, ကဒုးလၢစူၤထံယၤ, စူၤထံယၤလၢတဟဲတုၤဘၣ်မးနီၤ. လဲၤလီၤပှ့ၤစူၤထံယၤလံမး, တနံၤညါမ့ၢ်မၤန့ၣ် စူၤထံယၤတလၢဘၣ်ဘျီ တလဲၤလီၤပှ့ၤစူၤထံယၤဘၣ်. နဖိဒိၣ်ဝဲဒၣ်ကနၣ်လၢၤ, ဘၣ်, အဝဲ, ဘၣ်က့ၤတဲလၢဝဲ ဝဲယၤဒုး ပှၤသူၣ်န့ၢ်ယဟံၣ်ဝံၤလံ ယဘၣ်လဲၤထီၣ်အိၣ်လီၤ, နလၢကက့ၤတဲအံၤလဲၣ်. အီၣ်ဖးအု တၢ်ဖးလဲၢ်အန့ၣ် ပကမၢမၤန့ၣ်လၢ ကဖၢမး, သ့ၣ်ဘၣ်ဖးလဲၢ်အံၤ, တၢ်မ့ၢ်ပယၤဒီးဒုးလၢ, ပယၤဒီးလၢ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 ယလီၤ, အဖိရိယံၤဘၣ်မး ပယၤဒီးသ့ၣ် လၢန့ၣ် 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 ပှၤတလီၤတဲာ် ယဝဲတလီၤတဲာ်လၢပှၤ, ယဝဲ, ယဝဲသးဒၣ်, ပှၤတ, အိၣ်ဃီသီခါထံဆါဒီး, အဝဲဒၣ်, ဃီသီခါထံဆါဒီး, ရှဲမးယၤ ဟံၣ်ဝဲတတီၤတ့တ့လီၤ ခုခုလၢ်လၢ်လီၤ, ဝံၤမး, လီၤအဲၣ်ဂ့ၤမး, ယပျ့ၢ်ယဟံၣ်မ့ၢ်န့ၣ်န့ၣ် ယကပျ့ၢ်ယဟံၣ် ယကမၤယဟံၣ် သ့ၣ်ဘၣ်ယယၤလီၤ, သ့ၣ်ဘၣ်လဲၣ်တကွီၢ်ဂ့ၤလီၤဟီ, ဆီဘ့ၣ် ယမ့ၢ်တ့ဟံၣ်လၢခံန့ၣ် ယက့ၤမ့ၢ်က့ၤဘီလီၤ ယဟံၣ်ဖျၢၣ်န့ၣ်မး ယကတ့လၢ, လၢယနီၣ်ထိၣ်, တမ့ၢ်ဧါ, သ့ၣ်တက့လၢအိၣ်ဘၣ်, က့လီၤ, ဒိတရံးန့ၢ်အီၤ, ဒိတရံးန့ၢ်အီၤ ဟံၣ်တကိး ဟံၣ်တဖျၢၣ် ဝးတရံး လၢအံၤ ဝးတရံး ဒိတရံးန့ၢ်အီၤလီၤ ဆဲးလီၤအံၤမ့ၢ်လၢ ကလီၤဘီတအိၣ်ဘၣ်လၢကီးလၢတၢ်ဖီခိၣ်အံၤလီၤ. လၢသ့ၣ်ဖုးတအိၣ်ဘၣ်,